နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ ယဟံးန့ၢ်တၢ်ကစီၣ်လၢ PPTV အတၢ်ကစီၣ်အိၣ်တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ် สภ.เมืองอุดรธานี รวบหนุ่มนอร์เวย์ฉลองปีใหม่เมาหลุดโลก แก้ผ้าเดินโชว์กลางซอยก่อนวิดพื้นโชว์เจ้าหน้าที่ สืบพบก่อวีรกรรมอุจจาระในห้าง พร้อมส่งตัวดำเนินคดี အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ တၢ်ဂ့ၢ်တၢ်ကျိၤန့ၣ်ဒီး ကဲထီၣ်သးလၢအူဒၣ်ထၣ်နံၤ ပၢၤကီၢ်ဖီၣ်ဝဲဒၣ်နီၣ်ဝ့ခွါတဂၤ မိၢ်သံးနါတချုး တဲဝဲ ဟးဘ့ၣ်ဆ့ဝဲဒၣ်လၢကျဲမုၢ်ပူၤန့ၣ် တုၤမ့ၢ်လၢတိလိာ်သးလၢပၢၤကီၢ်ဘျီန့ၣ်ဒီး အဝဲဆီၣ်ပၠးဝဲဒၣ်ဟီၣ်ခိၣ်ဒ်သိးလၢပှၤသုးဖိ ဝံးဖုကန့ၣ်န့ၣ် ဝဲဒၣ်ဆိပၠးဝဲဒၣ် ပၢၤကီၢ်ကကန့ၣ်န့ၣ် ဒီးပှၤဃုသ့ၣ်ညါတဲဝဲ ပှၤပူၤလၢပူၤကွံာ်ပှၤရဲတကဘုးဘၣ် လဲၤအ့ၣ်ဆါလၢ supermarket ပူၤလၢညါတဘျီလံ တီတီတၢ်ခၢၣ်သးန့ၣ်တဲဝဲ အဃိသတးဒီးပှၤဖီၣ်ပှၤပျိးအီၤလၢ ပၢၤကီၢ်ရူတဘျီဃီန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ ဖဲ 1 1 2026 ဒီးမၤတဘၣ်ဘၣ် အဝဲတၢ်လၢသံၣ်ဖိမ့ၤဖိအံၤဒုး တနီၤနီၤအီၣ်ဝဲဒၣ်ဒီး control လီၤအသးန့ၣ် တနီၤနီၤဒီးအီၣ်ဝဲဒၣ်ဒီးမၤသးကအံၤလီၤ. ဟးဘ့ၣ်ဆ့ မ့မ့ၢ်လၢပိာ်ခွါန့ၣ်ဒီး ကိညါန့ၣ်မ့ၢ်လၢပိာ်မုၣ်ဒီးနးစဲးဖိ တၢ်မ့ၢ်တၢ်ဃီန့ၣ်ဒီး အအိၣ်ခဲလၢာ်လီၤ တၢ်လၢတၢ်မိၢ်သံးမ့ၢ်မ့ၢ်အံၤ တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 1 1 2026 ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ်အမံးနံး 40 န့ၣ်ဒီး ပၢၤကီၢ်ခိၣ်တဂၤ အဝဲမံၤဝဲဒၣ်လၢ ร้อยตำรวจเอกพงษ์พล ผิวผ่อง အဝဲကဲဝဲဒၣ် ပၢၤကီၢ်လၢအူဒၣ်ထၣ်နံၤ ဖဲန့ၣ်အခါန့ၣ်ဒီး အဝဲဘၣ်ဖဲနံၣ်သီလါသီ အသုဝဲသ့ၣ်တဖၣ်န့ၣ်ဒီး ဟးဆှၣ်ဝဲဒၣ်တၢ်လၢခူပူၤဝ့ၢ်ပူၤန့ၣ်လီၤ. ဒီးပှၤ phone အိၣ်အီၤ ပှၤတဲပှၤ tourist ဟဲဟးလိာ်ကွဲတဂၤ မိၢ်သံးဟးဘ့ၣ်ဆ့တဲဝဲဒၣ် အိၣ်ဝဲဒၣ်လၢကျဲမုၢ်ကိးဝဲဒၣ် ซอยโพธิ์ทอง အပူၤန့ၣ် လၢအူဒၣ်ထၣ်နံၤ အဃိသတးဒီးန့ၣ်ဒီး တုၤမ့ၢ်လၢပှၤဆဲးကျိးဝဲဒၣ်အီၤဘျီန့ၣ်ဒီး အဝဲဟ့ၣ်လီၤဝဲဒၣ်တၢ်ကလုၢ် ပှၤဘၣ်မူဘၣ်ဒါသ့ၣ်တဖၣ်လဲၤဝဲဒၣ်လၢတၢ်ကဲထီၣ်သးအလီၢ်န့ၣ်လီၤ. ဒီးလဲၤတုၤဘျီန့ၣ်ဒီး မ့ၢ်ကဲဃဲၤဒီး ထံၣ်ဝဲဒၣ်ကီၤလၤဝါရၤညၣ်ဝါပိာ်ကလါလီၤ. တၢ်မ့ၢ်တၢ်ဃီတမၤဆ့တမၤဖျီၣ်ခံလၢၤဘၣ် ဟးဘ့ၣ်ဆ့ပျဲၤပျီၤဝဲဒၣ်ကကန့ၣ်န့ၣ် သ့ၣ်ညါဘၣ်က့ၤဝဲဒၣ်လၢခံဘျီန့ၣ်ဒီး အမံၤလၢ Christian တဲဝဲဒၣ် ဟီၣ်ကံဟီၣ်ကၢၤဃီလီၤပှၤခရံာ်ဖိမံၤ အမံၤလၢ Christian အသးအိၣ်ဝဲဒၣ် 28 နံၣ် ကဲပှၤနီၣ်ဝ့ တဲဝဲ မ့ၢ်ဝဲလဲၣ် တဲဝဲဒၣ်နပျဲမူၤထံၣ်န့ၣ် လီၤဘျးလီၤဘျဲး နကးတၢ်လၢနီၣ်ဝ့ကျိာ်တကျၢၤပျုၤလၢၤ နကးတၢ်လၢအဲကလံးကျိာ်တကျၢၤပျုၤလၢၤ ကးလၢယိၤကျိာ်တကျၢၤပျုၤလၢၤ တကျၢၤပျုၤနီတမံၤလၢၤ ဆၢထၢၣ်န့ၣ် ဟးဝဲဒၣ်ကကန့ၣ်န့ၣ် ဘ့ၣ်ဆ့ဒၢကလးဒီး လၢထံလီၢ်ပၢၤကီၢ်ထံၣ်န့ၣ် ပှၤဝဲဆိဝဲဒၣ်အ power အဝဲဒၣ်ဆီၣ်လီၤဝဲဒၣ်ဟီၣ်ခိၣ်န့ၣ် ပှၤ တဂၤန့ၣ် ထဲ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 ကလး မၤပၠးဝဲဒၣ်ပၢၤကီၢ်ဒ်တဲဝဲဒၣ် ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးဝဲဒၣ်မ့မ့ၢ်လၢဖျီၣ်ခံဆ့ကၤန့ၣ် လဲၤဘ့ၣ်လီၤဃာ်ဝဲဒၣ်လၢထံကျိနံၤန့ၣ် လၢဝ့ၢ်ပူၤန့ၣ်ဒီး အိၣ်ဒီးထံကျိ ကိးဝဲဒၣ် ริมคลอง မ့ၢ်နီၤ คลอง လၢဝ့ၢ်ပူၤအထံကျိန့ၣ် လဲၤဘ့ၣ်လီၤဃာ်ဝဲဒၣ်အဖျီၣ်ခံအဆ့ကၤဖဲ ထံကျိနံၤန့ၣ် တဲဝဲဒၣ် အဃိသတးဒီးန့ၣ်ဒီး ပၢၤကီၢ်ကွၢ်ဝဲတၢ်တခါတၢ်မုၢ်တလိၤဘၣ် ဟးပျဲၤပျီၤဝဲဒၣ်ကကန့ၣ်ဒီး အထံၣ်တဘိန့ၣ်ဒီးတၢ် မ့ၢ်ဖုၣ်မ့ၢ်ထီန့ၣ် ဒုးတၢ်ကစီၣ်တတဲဝဲဒၣ်ဘၣ် ဒီး အဝဲဒၣ်တုၤမ့ၢ်လၢပှၤထံၣ်အိၣ်ဘ့ၣ်ဆ့ကန့ၣ်ဘျီန့ၣ်ဒီး ပှၤဘၣ်က့ၤကိးနုာ်ဝဲဒၣ်အီၤလၢအဝဲ border ဟီၣ်ဖးတဖျၢၣ်အပူၤ ယဆိကမိၣ်ကမ့ၢ်လၢ apartment အပူၤ ပှၤမၢကၤထီၣ်က့ၤအဖျီၣ်ခံဆ့ကၤ တဲဝဲဒၣ်ကကန့ၣ်န့ၣ် ဝံၤဘျီန့ၣ်ဒီး ပၢၤကီၢ် သမံသမိးကွၢ်အ passport အ visa သ့ၣ်တဖၣ် ဒီးထံၣ်ဘၣ်ဝဲဒၣ်လၢအတၢ်န့ၣ် အမုၢ်နံၤမုၢ်သီတလၢာ်ဒံးဘၣ် ဝံၤဘျီန့ၣ်ဒီး လၢအဖျီၣ်ခံထၢၣ်ပူၤန့ၣ် ထံၣ်ဘၣ်ဝဲဒၣ်အိၣ်ဒီးစ့သၢမၢယဲၢ်ပီၢ် ဒီးပှၤဟ့ၣ်လီၤကဒါက့ၤအီၤခဲလၢာ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ ပၢၤကီၢ်န့ၣ်ဒီး သမံသမိးဝဲဒၣ် Mister Christian တဂၤအံၤ သ့ၣ်ညါဘၣ်ဝဲဒၣ် တဲဝဲဒၣ်ဖဲမနၤန့ၣ်ဒီး တၢ်ပှၤလဲၤအီၣ်ပျီပှဲယါဒီး ပှၤလဲၤ countdown နံၣ်ထီၣ်သီန့ၣ် အဝဲလဲၤဝဲဒၣ်လၢပှၤကျါယ့ၤ လၢ ဆိုင် တဖျၢၣ်အပူၤ လၢကျဲတဘိဖဲအဝဲဟးပျဲၤပျီၤဘ့ၣ်ဆ့ဒၢန့ၣ်လီၤ. လၢအူဒၣ်ထၣ်နံၤအတၢ်ပၢန့ၣ် ဒီးအိၣ်တယံၤဒီး အဝဲဒၣ်အလီၢ်အိၣ်လီၢ်ဆိးလၢကဲဆီးဘၣ်, ဒီးဖဲန့ၣ်န့ၣ်ဒီး တဲဝဲဒၣ်အီဝဲဒၣ်သံးန့ၣ် တၢ်စ့ၣ်ထီၣ်နၤ, တကိးတဘျဲဒံး တကိးတဘျဲဒံး အီဖဲန့ၣ်န့ၣ် အတဘိတကိးန့ၣ် ဒ်လၢ အဝဲဒၣ်တကွၢ်မုၢ်ခံနၣ်ရံၣ်လၢမ့ၢ်အဝဲဒီးတသ့လၢၤဘၣ် တဂၤန့ၣ်ဘိလီၤမးဘိလီၤလီၤ, ဒီးဘိလီၤဝဲအါတဘျီဒီးတၢ်မၤဝဲဒၣ်သးဆံးကါအံၤန့ၣ် ပှၤတဂၤဟးဘ့ၣ်ဆ့တနီၣ်သးလၢၤဘၣ်အခါန့ၣ် တၢ်တခါတၢ်ကီ အတမူတကိးန့ၣ် က့ၤတဒၣ်အီၤလၢလံ အဝဲန့ၣ်အတၢ်စ့ၣ်ထီၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ကကါအံၤ ပှၤသံကွၢ်သမံသမိးက့ၤအီၤန့ၣ်ဒီး ဘၣ်ဒီးအတၢ်န့ၣ်ဒီး ကိညၢ်ထီၣ်တစဲးဖိလံနၤ, ကိညၢ်ထီၣ်နာ်က့ဂ့ၤ နဟးဘ့ၣ်ဆ့နတနီၣ်ကူဖျီၣ်ခံကူဆ့ကၤဒံးဘၣ်အခါဒီး ဆိကမိၣ်တၢ်န့ၣ်တီၢ်ယုၢ်ကလာ်ဒံးလီၤ. တဲဝဲဒၣ်ပှၢ်သးမူနၤ, သးမူနီၢ်နီၢ်ကီၢ်ကီၢ်လီၤ သးတိၢ်မးတန့ၢ်နီၢ်ဆိဘၣ်, သးတိၢ်တန့ၢ်ဘၣ် จำอะไรไม่ได้ တဲဝဲ, แล้วเดินกลับหอพัก ไม่รู้เลยว่าตัวเองได้ถอดเสื้อ เดินอยู่ในซอย တဲဝဲဒၣ်ကကါန့ၣ်န့ၣ်, သးမူသံလၢသးတၢ်လီၢ်န့ၣ် ဝံၤဘျီန့ၣ်ဒီး သးကက့ၤဝဲနုာ်လၢ apartment ပူၤန့ၣ် သးတယာ်မးတဘၣ်လၢၤဘၣ် တဲဝဲမ့ၢ်သးဘ့ၣ်လီၤကွံာ် သးဖျီၣ်ခံဖဲလဲၣ်တီၤလဲၣ် ဘ့ၣ်လီၤကွံာ်ဆ့ကၤဖဲလဲၣ်တီၤလဲၣ်, တနီၣ်သူၣ်တနီၣ်သးလၢၤဘၣ် တဲဝဲဒၣ် တၢ်မူတီၢ်တလၢ, ဝံၤဘျီန့ၣ်ဒီး ပှၤသဝီဖိလၢထံၣ်ဝဲဒၣ်တၢ်ကဲထီၣ်သးသ့ၣ်တဖၣ်န့ၣ်ဒီး ဖုးသံပျိၢ်ဂီၤ, တထံၣ်ဘၣ်ဝဲဒၣ်တၢ်ပှၤဟးဘ့ၣ်ဆ့ပှၤပျးသးကကါအံၤနီတခဲနီတခီၣ်ဘၣ်. အဃိသတးဒီးန့ၣ်ဒီး ယဆိကမိၣ်သး မ့မ့ၢ်လၢအဝဲဒၣ် အဝဲခွါလီၤမုၣ်ဒိၣ်ဒုးကွၢ်ဝဲကမုာ်ဒၣ်ဃီ ယဆိကမိၣ်သးမး, တနီၤနီၤန့ၣ်ဒုးကကိးယဲ ကကွၢ်လၢတၢ်ချၢကန့ၣ်ကဝၢ်သ့, ယဆိကမိၣ်မး. အဃိသတးဒီးန့ၣ်ဒီး မ့မ့ၢ်လၢပှၤအါဒံအဂၤဒီးကွၢ်ဝဲဒၣ်တကဲထီၣ်ဘၣ်, ပှၤတၢၢ်ဝဲဒၣ်ပၢၤကီၢ်န့ၣ် မ့ၢ်ဟဲ အဝဲဒၣ် မၤကျဲၤကုထံ ကကါန့ၣ်န့ၣ်, အဃိသတးဒီးန့ၣ်ဒီး တုၤမ့ၢ်လၢ ပၢၤကီၢ်ဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤဘျီန့ၣ်ဒီး ပှၤကရီ လဲၤမၤဘၣ်ဂီၢ်က့ၤအီၤန့ၣ်လီၤ. ဝံၤဘျီန့ၣ်ဒီး ပှၤလဲၤကိးနီၢ်ဆိလၢပၢၤကီၢ်ရူဒံး, ပှၤလဲၤကိးလၢအူဒီထါနံအပၢၤကီၢ်ရူဒံး တဲဝဲဒၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ်ဒီး သံကွၢ်က့ၤဝဲဒၣ် ပှၤကဲဝဲဒၣ် apartment ကစၢ်အမံၤလၢ ပြစံး, အသးအိၣ်ဝဲဒၣ်အနံၣ် 70, အဝဲတဲဝဲဒၣ်ကကါအံၤ Mister Christian တဂၤအံၤန့ၣ်ဒီး အတၢ်ဟဲငါအိၣ်ဝဲဒၣ် apartment ဖဲန့ၣ် ကအိၣ်တလါဘျဲၣ်ဘျဲၣ်လံ, တလါဘျဲၣ်ဘျဲၣ်လံ. အဝဲအိၣ်ဝဲဒၣ်ဒီးအတကိးမုၣ်ယိၤတဂၤ, တမ့ၢ်အိၣ်တပူၤဃီဘၣ်, အိၣ်တဂၤတကဆူးလီၤ. အဝဲယိၤမုၣ်တဂၤအဒီတကိးလိာ်သးဒီးန့ၣ် အိၣ်ဝဲဒၣ် room အနီၣ်ဂံၢ် 4 ဝး 4, မ့မ့ၢ်လၢ Christian တဂၤအံၤန့ၣ်ဒီး အိၣ်ဝဲဒၣ် 4 ဝး 1, အိၣ်ဝဲဒၣ် apartment တဖျၢၣ်ဃီလီၤ. ဘၣ်ဆၣ်သနာ်က့ဒီး တဲဝဲဒၣ်ဖဲတၢ်ကဲထီၣ်သးမနၤန့ၣ်ဒီး သးဝဲန့ၣ်သးက့ၤမံလၢသးဒၢး, သးတအိၣ်ဖဲ apartment ပူၤဘၣ်, ပှၤ apartment ကစၢ်န့ၣ်မး, သးတအိၣ်လၢ apartment ပူၤဘၣ် သးက့ၤမံလၢသးဒၢးတဲဝဲ, မုၢ်ဝါထီၣ်သးဟဲဘျီန့ၣ်ဒီး တၢ်ထံၣ်ဝဲဒၣ် Christian တဂၤအံၤ ဟးဘ့ၣ်ဆ့ဝဲဒၣ် လၢကျဲမုၢ်ခိၣ်န့ၣ် တဲဝဲ, အဃိသတးဒီးန့ၣ်ဒီး ပှၤသဝီဖိသ့ၣ်တဖၣ်ဒီးကိးဝဲဒၣ်ပၢၤကီၢ်, ဝံၤဘျီန့ၣ်ဒီး ဟဲကွၢ်ဝဲဒၣ်တၢ်အိၣ်သးန့ၣ်လီၤ. ဒီးတခါဒ်အံၤ တဲဝဲဒၣ်, မ့ၢ်သ့န့ၣ် ပၢၤကီၢ်ဧၢ မၤစၢၤကွၢ်သးထံၣ် တဲဝဲဒၣ်, စီၤ Christian တဂၤအံၤဒုး သးတလိၣ်ဘၣ်အီၤဘၣ် တဲဝဲ, သးတလိၣ်ဘၣ်လၢအတၢ်ကဘၣ်ဟဲငါသး ဟဲအိၣ်ဖဲသး apartment ပူၤလၢၤဘၣ်, မ့ၢ်သ့န့ၣ် ဟးထီၣ်ကွံာ် တဲဝဲဒၣ်, ဟီၣ်ကံၢ်ဟီၣ်ကၠါ တဲဝဲ မၤသးကကါအံၤန့ၣ်, ခဲကီးသး apartment ပူၤန့ၣ်ဒီး ပှၤကစံၣ်ပှၤကဟးထီၣ် ပှၤအိၣ်ဝဲတဘူၣ်ဘၣ်, အပတီၢ်တုၤလၢဟးဘ့ၣ်ဆ့ကကါအံၤ ခဲကီးကဟးတကလီၤပှၤပဲတြီ ဒီနံၤဒီနၤ မူၤထီၣ်သံးဘၣ်ပှၤတမုာ်ဘၣ်, အဃိသတးဒီးန့ၣ်ဒီး သးဘၣ်ယိၣ်တၢ်, မ့ၢ်သ့န့ၣ် တဲဝဲဒၣ်သးဘၣ်သးဟ့ၣ် Christian တဂၤအံၤ, မ်အသုတအိၣ်လၢသး border ပူၤ, သုတအိၣ်လၢသး apartment ပူၤတဂ့ၤ. အဝဲန့ၣ်ဒီး ပြစံး ပှၤ apartment ကစၢ်အနံၣ် 70 တဂၤန့ၣ်ဒီး ပာ်ဖျါထီၣ်ဝဲဒၣ်ဒီးပၢၤကီၢ်ကကါန့ၣ်န့ၣ်လီၤ. ဝံၤဘျီလၢအကတၢၢ်န့ၣ် အဝဲကွဲးက့ၤဝဲဒၣ်ကကါအံၤနၤ ပၢၤကီၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး တုၤမ့ၢ်လၢက့ၤကိးဝဲဒၣ် Christian တဂၤအံၤလၢ ပၢၤကီၢ်ရူဝံၤဘျီန့ၣ်ဒီး တၢ်လၢယိၤန့ၣ် အဝဲအိၣ်ဒီးအတၢ်မၤနီၣ်မၤဃါဧဲ, ပှၤတဂၤဒီးတဂၤ အယၤစွ့ၤမနုၤမတၤ, မ့ၢ်လီၤလၢတၢ်မၤနီၣ်မၤဃါလၢပၢၤကီၢ် အတၢ်မၤနီၣ်မၤဃါပူၤန့ၣ် လၢခံနအိးထီၣ်ဝဲဒၣ်က့ၤန့ၣ် ဖျါလၢာ်လီၤ. ကၠီသူကၠီဝါတဂၤအံၤလၢအပူၤကွံာ်မၤမတၤဒ်လဲၣ်န့ၣ်, အဃိသတးဒီး တဲဝဲဒၣ် Christian တဂၤအံၤန့ၣ် ပှၤဃိထံကဒါက့ၤတၢ်ဂ့ၢ်တၢ်ကျိၤလၢအပူၤကွံာ်လၢညါ တဲဝဲဒၣ်နပှၤတဂၤအံၤန့ၣ် လၢမနုၤဂ့ၢ်မနုၤကျိၤလဲၣ်တဲတဘၣ်ဘၣ် လဲၤအ့ၣ်ဆါဝဲဒၣ်လၢ supermarket အခၢၣ်သးတဘျီလံတဲဝဲ. ဖဲန့ၣ်အခါန့ၣ်ဒီး ပှၤဟ့ၣ်အီၤတၢ်ကမၣ် တဲဝဲဒၣ်လၢ กระทำการอนาจาร ဝံၤဘျီန့ၣ်ဒီး ပှၤပျိးအီၤလၢပၢၤကီၢ်ရူဝံၤတဘျီလံ တဲဝဲဒၣ် လၢအပူၤကွံာ်န့ၣ်ဒီး ဝံၤဘျီန့ၣ်ဒီး ထူၣ်ဖျဲးထီၣ်က့ၤမး, တၢ်တမ့ၢ်လၢတၢ်ကမူၤတၢ်ကမၣ်ဒိၣ်ကံဘၣ် လဲၤအ့ၣ်ဆါလၢ supermarket ပူၤ ကဲထီၣ်တၢ်လီၤသူၣ်ဘၣ်အၢသးဘၣ်အၢလၢပှၤအါဒံအါဂၤအဂီၢ် အါဒၢလီၤတံၢ်ဝဲပှၤတဂၤတၢ်တခါန့ၣ် အဃိသတးဒီးန့ၣ် တဲဝဲပှၤဖးဝဲ တညီဘၣ်, တညီဘၣ်ပှၤတဂၤအံၤန့ၣ် ဒီး တဲတဘၣ်ယဘၣ်နၤ ကိးလီၤပှၤအိၣ်လၢယိၤကီၢ်ဒီးအမၤထီၣ်သးလီၤပှံၤလီၤပှဲၤ ယအိၣ်တနီၤက့ အဃိသတးဒီးန့ၣ်ဒီး လဲၤအ့ၣ်ဆါလၢပှၤ supermarket ပူၤ ဝံၤဘျီန့ၣ်ဒီး ဟးဘ့ၣ်ဆ့ဒုးကွၢ်ပှၤကညီ ဒီးဆူမဲာ်ညါမ့ၢ်ကမၤကးဝဲဒ်လဲၣ်တၢ်အံၤ အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤဒီး အဝဲန့ၣ်မ့ၢ်ဝဲဒၣ်အဂ့ၢ်အကျိၤ လၢဘၣ်တၢ်ကွဲးဖျါပာ်ဖျါထီၣ်က့ၤဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် Mr Christian တဂၤ လၢအအိၣ်မူဒုးတကြၢးဘၣ်လၢ တကြၢးဒီးအမံၤနီတစဲးဘၣ်, နမံၤလၢ Christian ဒုးနီၢ်ကီၢ်ဒုး နကဘၣ်လဲၤဘူၣ်ထူ နကဘၣ်လဲၤဘါယွၤမး နကဘၣ်အိၣ်လၢတရီးစိမိၤပူၤန့ၣ် နကဘၣ်သးဝံၣ်သူၣ်ဝံၣ်သးဆၢတၢ်စံးထီၣ်ပတြၢၤယွၤ, လဲၤဒဲစုသးဝံၣ်တၢ်လၢတရီးပူၤန့ၣ် အဝဲန့ၣ်ကကြၢးလိာ်သးဒီးနမံၤ Christian တစဲးဖိ, ဒီးန Christian တဂၤတၢ်လဲၤအ့ၣ်ဆါလၢ supermarket ပူၤ ပှၤတဂၤဒီးဟးဘ့ၣ်ဆ့ပၠးကန့ၣ် ပြူဂ့ၤကလးဧၢ လဲၤလဲကမံၤလၢဂၤမ့ၢ်ချ့ ပှၤတဂၤ ဟီၣ်ကံၣ်ဟီၣ်ကၠးပှၤခရံာ်ဖိမံၤဒိၣ်မး, ထဲအံၤလီၤ ဒီပုၢ်ဒီဝဲၢ်သ့ၣ်တၢ်ဘျုး.